အိၣ်ဆူၣ်အိၣ်ချ့ကိးဂၤ Atruke ကွဲၤလ့လိၤပာ်ဒိကနၣ်တၢ်ဖိခဲလၢာ်. တနံၤ 2025 နံၣ် လါဖ့ၤဘြူၤအါရံၤ 5 သီနံၤ လၢ Atruke ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ဒုးကဲထီၣ်သးတအိၣ်ဘၣ်ဒီး သုးကီၣ်ကးသုးခးမ့ၣ်အူမ့ၣ်ပိၢ်ဒီးခးလီၤကျိဖးဒိၣ်အဃိ ကမျၢၢ်ပိာ်မုၣ်သးနံၣ် 16 နံၣ်ဘၣ်သံဝဲတဂၤဒီး ဘၣ်ဒိဝဲသီခါတဂၤတၢ်ကစီၣ်, ကီၢ်ပယီၤဒီတဘ့ၣ်အပူၤ ကမျၢၢ် 40000 ဘျဲၣ်ဘၣ်တၢ်ထၢန့ၢ်ဆူၣ်သုးတၢ်ကစီၣ်, အမဲရကၤပတုာ်ကွံာ်တၢ်ဆီၣ်ထွဲမၤစၢၤတဖၣ်အဃိ ပှၤမၤစၢၤဆီၣ်ထွဲကီၢ်ပယီၤပှၤသုးလီၢ်သုးကျဲတဖၣ် ဘၣ်ဒိဘၣ်ထံးတၢ်ကစီၣ်ဒီး ပှၤကူၣ်ဘၣ်ကူၣ်သ့တဖၣ်အိၣ်ခိးကွၢ်ဝဲ မူဖျၢၣ်ဖိတခါလၢ နုာ်လီၤဘျၢၣ်ဘၣ်ဟီၣ်ခိၣ်ဖျၢၣ်သ့တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် လၢဒိၣ်ကီၢ်ဆၣ်ကစၢၢ်တရ့လိာ်ကရူၢ်ပူၤ တၢ်ဒုးကဲထီၣ်သးတအိၣ်ဘၣ်ဒီး ခီဖျိသုးကီၣ်ကးအသုး ပညိၣ်ကမျၢၢ်ခးမ့ၣ်အူမ့ၣ်ပိၢ်တဖၣ်ဒီး ခးလီၤကျိဖးဒိၣ်တဖၣ်အဃိ လီၢ်ကဝီၤပိာ်မုၣ်ဘၣ်ဒိဝဲတဂၤ သီခါတဂၤဒီး ဘၣ်ဟးဂီၤကွံာ်စ့ၢ်ကီးဝဲသီခါဖၠၣ်တၢ်သူၣ်ထီၣ်ဒီး ကမျၢၢ်ဟံၣ်ဃီတဖၣ်အဂ့ၢ် တၢ်သ့ၣ်ညါဘၣ်လၢ လၢၢ်ဒိၣ်ကီၢ်ဆၣ်ပှၤဘၣ်မူဘၣ်ဒါအအိၣ်န့ၣ်လီၤ. 2025 နံၣ် လါဖ့ၤဘြူၤအါရံၤ 3 သီနံၤ ဟါ 10 နၣ်ရံၣ်ဃၣ်ဃၣ်အဆၢကတီၢ် သုးကီၣ်ကးအသုးဟဲတ့ၢ်လီၤမ့ၣ်အူမ့ၣ်ပိၢ်ဆူ KNU လၢၢ်ဒိၣ်ကီၢ်ဆၣ် ကစၢၢ်ရ့လိာ်ကရူၢ်ပူၤအဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲအလဲၣ်သဝီပူၤဒီး မးဆူမံမိၣ်သးနံၣ် 16 နံၣ်ဘၣ်သံဝဲန့ၣ်လီၤ. တကးဘၣ်ခီဖျိမ့ၣ်အူမ့ၣ်ပိၢ်လီၤတဲာ်ပိၢ်ဖးမ့ၣ်အူအီၣ်တၢ်အဃိ အလဲၣ်သဝီဖိလၢအမ့ၢ် မးအ့အ့နွဲၣ်ဒီး မးလးနွဲၣ်အဟံၣ်တဖၣ်စ့ၢ်ကီး မ့ၣ်အူအီၣ်ဟးဂီၤကွံာ်ဝဲန့ၣ်လီၤ. တၢ်ဒုးတၢ်ယၤန့ၣ် ကဲထီၣ်သးတအိၣ်ဘၣ်. သုးကီၣ်ကးအသုးန့ၣ် ပညိၣ်ဝဲကမျၢၢ်လိၤလိၤဒီးခးဝဲန့ၣ်လီၤ. အလဲၣ်သဝီန့ၣ် တၢ်ပၢၢ်ဆၢသုးတဖၣ်ဆီလီၤအသးတအိၣ်ဘၣ်. ဒုၣ်ဒါတဖၣ်ခးဝဲဒၣ်မ့ၣ်အူမ့ၣ်ပိၢ် လဲၤလီၤတဲာ်ဘၣ်ဟံၣ်ဒီး ဟံၣ်မ့ၣ်အူအီၣ်ကွံာ်ဃုာ်ဒီး ပိာ်မုၣ်သးစၢ်ဖိတဂၤအဂ့ၢ် လၢၢ်ဒိၣ်ကီၢ်ဆၣ်ပှၤကတိၤတၢ်ပၢ ပဒိၣ်စီၤဝါမုၢ်စံးဝဲန့ၣ်လီၤ. ဖဲလါဖ့ၤဘြူၤအါရံၤ 4 သီနံၤ ဂီၤ 9 နၣ်ရံၣ်ဃၣ်ဃၣ်ဆၢကတီၢ် သုးကီၣ်ကးအသုး ခလရ 264 လၢအိၣ်ဖဲ ဝ့ၢ်ပ့စလိး ခးလီၤ 120 မမ ကျိဖးဒိၣ်ခံဖျၢၣ် ဆူ KNU လၢၢ်ဒိၣ်ကီၢ်ဆၣ်ပူၤအဃိ လဲၤလီၤတဲာ်ပိၢ်ဖးထီၣ်ဝဲဒၣ်ဖဲကစၢၢ်တရ့လိာ်သဝီပူၤအဃိ ဘၣ်ဟးဂီၤကွံာ်ဝဲသီခါဖၠၣ်တၢ်သူၣ်ထီၣ်တဖျၢၣ်အသိး သီခါလၢအမ့ၢ် အူအီကၣ်သး သးနံၣ် 60 နံၣ်စ့ၢ်ကီး ဘၣ်ဒိဝဲန့ၣ်လီၤ. တၢ်ခးလီၤကျိဖးဒိၣ်အပူၤ ကစၢၢ်တရ့လိာ်သဝီဖိလၢအမ့ၢ် အူထိးဘီအဟံၣ်တဖျၢၣ်စ့ၢ်ကီး ဘၣ်ဟးဂီၤကွံာ်ဝဲဒၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တနံၤဃီဖဲမုၢ်ထူၣ် 11 နၣ်ရံၣ်ဆၢကတီၢ် သုးကီၣ်ကးအသုး ခလရ 264 ဟဲတ့ၢ်လီၤ drone မ့ၣ်ပိၢ်အဃိ ဘၣ်ဟးဂီၤကွံာ်ဝဲ ကစၢၢ်တရ့လိာ်သဝီ တၢ်သိၣ်လိကၠိတၢ်သူၣ်ထီၣ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 3 ကီၢ်ရ့ၣ်ချၢၣ်လွံၢ်ထူၣ်ဟီၣ်ကဝီၤတဖၣ်အပူၤ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးအသုးတဖၣ် ပညိၣ်ဒုးလီၤလီၢ်ကဝီၤကမျၢၢ်လၢ တၢ်ခးလီၤကျိဖးဒိၣ်မ့ၢ်ဂ့ၤ, ဒီးတ့ၢ်လီၤ drone လၢမ့ၣ်ပိၢ်မ့ၢ်ဂ့ၤ အိၣ်ထီၣ်ဝဲကိးမုၢ်နံၤဃၣ်ဃၣ်အဃိ လီၢ်ကဝီၤကမျၢၢ်တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးဒီး ကမျၢၢ်စုလီၢ်ခီၣ်ခိၣ်တၢ်ဖိတၢ်လံၤတဖၣ် ဘၣ်ဟးဂီၤကွံာ်ဝဲအါအါဂီၢ်ဂီၢ်န့ၣ်လီၤ. တုၤလၢသုးကီၣ်ကးတၢ်ထၢဆူၣ်သုးနီၣ်ဂံၢ် 9 ဝီတဝီပူၤန့ၣ် ကီၢ်ပယီၤဒီတဘ့ၣ်ကမျၢၢ် 40000 ဘျဲၣ် ဘၣ်တၢ်ထၢန့ၢ်ဆူၣ်သုးအဂ့ၢ် ဒီကလုာ်ဃုဖိပဒိၣ် NUG ကီၢ်ခီဝဲၤဒၢးပှၤတဲတၢ်ပၢ ဦးကျော်ဇော စံးဝဲန့ၣ်လီၤ. တနံၤလါဖ့ၤဘြူၤအါရံၤ 4 သီနံၤ တၢ်တဲလီၤတၢ်ကစီၣ်ဆူကမျၢၢ်ဒီးထံဂုၤကီၢ်ဂၤ press briefing တၢ်ရဲၣ်တၢ်ကျဲၤအပူၤ ဦးကျော်ဇော တဲလီၤဝဲဘၣ်ထွဲဒီးသုးကီၣ်ကးတၢ်ထၢဆူၣ်သုးဂ့ၢ်ဝီတဖၣ်န့ၣ်လီၤ. အပူၤကွံာ်န့ၣ် သုးကီၣ်ကးတၢ်ထၢဆူၣ်သုးတၢ်ဘျၢအပူၤ ပာ်ဖျါဃာ်ဝဲလၢသုးတၢ်မၤလိတဝီန့ၣ် ကထၢဝဲပှၤနီၣ်ဂံၢ် 5000 ဘျဲၣ်ဝံၤ တုၤလီၤလၢကတီၢ်အံၤ နီၣ်ဂံၢ် 9 ဝီတဝီန့ၣ် ဘၣ်တၢ်ထၢန့ၢ်ဆူၣ်သုးအိၣ်ထီၣ်တုၤ ပှၤနီၣ်ဂံၢ် 40000 ဘျဲၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပှၤလၢဘၣ်တၢ်ထၢန့ၢ်ဆူၣ်သုးအကျါတနီၤန့ၣ် ဘၣ်တၢ်ဆှၢဆူတၢ်မဲာ်ညါတၢ်ဒုးပျီအိၣ်အသိး အခဲအံၤသုးတၢ်မၤလိတဝီအံၤအပူၤန့ၣ် ပိာ်မုၣ်တဖၣ်စ့ၢ်ကီး တၢ်ထၢန့ၢ်ဆူၣ်သုးအိၣ်ထီၣ်ဝဲအဂ့ၢ် ဦးကျော်ဇော စံးဝဲန့ၣ်လီၤ. တၢ်ကနီၤဖးပှၤလၢဘၣ်တၢ်ထၢန့ၢ်ဆူၣ်သုးအဃိ ကဲထီၣ်သုးဒီး လၢအပူၤကွံာ်လံၤလံၤကဲထီၣ်တ့ၢ်သုးအဂီၢ် ကီၢ်ခဲအဃိ တၢ်ကကွၢ်တၢ်အိၣ်သးအကပၤကပၤဖီခိၣ် ကဟဲပာ်ဖှိၣ်မၤသကိးတၢ်ဒီး ကမျၢၢ်တၢ်ပၢၢ်ဆၢကရၢတဖၣ်အဂီၢ်စ့ၢ်ကီး ဟ့ၣ်သဆၣ်ထီၣ်ဃာ်ဝဲန့ၣ်လီၤ. သုးကီၣ်ကးတဖိးသဲစးတၢ်ထၢဆူၣ်သုးတၢ်ဘျၢလၢ တၢ်ဘိးဘၣ်ရၤလီၤအီၤလၢအပူၤကွံာ် 2024 နံၣ် လါဖ့ၤဘြူၤအါရံၤအတီၢ်ပူၤအံၤ ပှဲၤထီၣ်လံတနံၣ်အသိး သုးကီၣ်ကးဘိးဘၣ်ရၤလီၤကဒီးတၢ်ထၢဆူၣ်သုးသဲစးတၢ်ဘျၢအံၤလၢ 2025 နံၣ် လါယနူၤအါရံၤ 23 သီနံၤန့ၣ်လီၤ. တၢ်ထၢဆူၣ်သုးသဲစးတၢ်ဘျၢလၢတၢ်ပာ်ဖျါထီၣ်တ့ၢ်အီၤဖဲ 2010 နံၣ်အံၤ စးထီၣ်ဖဲ 2024 နံၣ် လါဖ့ၤဘြူၤအါရံၤ 10 သီနံၤန့ၣ် အသးစးထီၣ်မူလံအဂ့ၢ် သုးကီၣ်ကးတဲလီၤဝဲန့ၣ်လီၤ. ဝံၤအလီၢ်ခံ 2024 နံၣ် လါအ့ဖြ့ၣ် 1 သီနံၤန့ၣ် တၢ်စးထီၣ်သုးတၢ်မၤလိနီၣ်ဂံၢ် 1 ဒီး တုၤလၢခဲအံၤန့ၣ် တုၤဃီၤဝဲဆူ ခွံဝီတဝီလံန့ၣ်လီၤ. အမဲရကၤန့ၣ် မ့ၢ်ပတုာ်ကွံာ်တၢ်ဆီၣ်ထွဲမၤစၢၤကူၣ်သ့ဒီးဆူၣ်ချ့န့ၣ် သုတပတုာ်ကွံာ်ဝဲတဘျီဃီတဂ့ၤဒီး မ့ၢ်ဟ့ၣ်ဒုးသ့ၣ်ညါဆိဝဲန့ၣ် ပှၤလၢဘၣ်တၢ်ဒီၣ်တဲာ်ကွံာ်တၢ်မၤစၢၤတဖၣ်အဂီၢ် အိၣ်ကတီၤသးတၢ်ဆၢကတီၢ်ကန့ၢ်ဝဲအဂ့ၢ် တၢ်ကူၣ်ဘၣ်ကူၣ်သ့ဒီးတၢ်ဂုၤထီၣ်ပသီထီၣ် Foundation FED ပှၤနဲၣ်တၢ် ဦးချစ်ထူး စံးဝဲန့ၣ်လီၤ. FED ကရၢလၢ ဦးချစ်ထူး သူၣ်ထီၣ်ဝဲစ့ၢ်ကီး တၢ်ပတုာ်ကွံာ်တၢ်မၤစၢၤအဃိ ဘၣ်ဒိဘၣ်ထံးအဂ့ၢ် တဲဝဲဒ်သိးအံၤန့ၣ်လီၤ. ဘၣ်ထွဲဒီးတၢ်ကရၢကရိဒီတဖုအဃိ ပတဲသ့လၢဘၣ်ဒိဝဲ 10 မျးကယၤလီၤ. စံးတၢ်န့ၣ် ပှၤမၤတၢ်ဖိမ့ၢ်အိၣ် 100 ဘျဲၣ်န့ၣ် ကဘၣ်ဒိဝဲ 10 ဂၤလီၤ. လီၤဆီဒၣ်တၢ်ကရၢလၢဆီၣ်ထွဲမၤစၢၤကူၣ်သ့ဒီးဆူၣ်ချ့တဖၣ် တၢ်တဟ့ၣ်ဒုးသ့ၣ်ညါဆိအီၤဘၣ်အမဲာ်ညါ တၢ်ပတုာ်ကွံာ်သတူၢ်ကလာ်ဒ်သိးအံၤအဃိ လၢတၢ်ဖီလာ်တၢ်ဘၣ်မၤတၢ်တဖၣ်န့ၣ် တၢ်ကီတၢ်ခဲအိၣ်ဝဲလီၤ. အနီၢ်ကီၢ်မ့ၢ်ဟ့ၣ်ဒုးသ့ၣ်ညါဆိဝဲဝံၤ မၤစှၤလီၤဝဲကယီကယီန့ၣ် ဖံးတၢ်မၤတၢ်ကကိညၣ်ဝဲတစဲးလီၤ. ဘၣ်ဆၣ်သနာ်က့ ပတၢ်ကရၢကရိန့ၣ် လၢအပူၤကွံာ်လံလံ ပတဲသ့လၢ တမ့ၢ်ပဒိးသန့ၤထီၣ်ပသးလၢထံကီၢ်ထဲတဘ့ၣ်ဧိၤဝံၤအိၣ်မူဘၣ်. ပအိၣ်ဒီးပှၤမၤစၢၤဆီၣ်ထွဲတၢ်လၢအဂၤတဖၣ်ဒ်သိး ကီၢ်ယပၣ်, ယူရပၤထံကီၢ်တဖၣ်ဒီး အီစထြ့လယါထံကီၢ်တဖၣ်န့ၣ်လီၤ. အခဲအံၤတၢ်လၢပမၤသ့န့ၣ် ဒ်သိးတၢ်ကရၢကရိဆူမဲာ်ညါကအိၣ်ဂၢၢ်ဆိးကျၢၤအဂီၢ် တၢ်ဖံးတၢ်မၤလၢစ့ပာ်ကီၢ်ကဟဲနုာ်လီၤတဖၣ်န့ၣ် ရဲၣ်ကျဲၤဃာ်ဝဲအသိး ဒ်သိးဃုစ့ပာ်ကီၢ်ကန့ၢ်အဂီၢ် ကဂဲၤလိာ်ဃုဝဲလၢ ကီၢ်ယူရပၤထံကီၢ်တဖၣ်အိၣ်အဂ့ၢ် တဲဝဲန့ၣ်လီၤ. ဘီမုၢ်စၢဖှိၣ်ကရၢအတၢ်ကရၢကရိလၢဒီသဒၢမူဖျၢၣ်တဖၣ်န့ၣ် အိၣ်ခိးကွၢ်ဝဲမူဖျၢၣ်ဆံးဖိလၢတၢ်ဘၣ်ယိၣ်အိၣ်လၢ ကလီၤတဲာ်ဘျၢၣ်ဘၣ်ဝဲဟီၣ်ခိၣ်ဖျၢၣ်န့ၣ်လီၤ. ယူရပၤမူကပိာ် agency တခီ မူဖျၢၣ်ဆံးဖိဝဲအံၤ ဖဲ 2032 နံၣ် လါဒံၣ်စ့ဘၢၣ် 22 သီအနံၤန့ၣ် ကခီတဲာ်ဝဲဟီၣ်ခိၣ်ဖျၢၣ်အကပၤလၢ 99 မျးကယၤ လၢတၢ်ပူၤဖျဲးအပူၤသ့ဝဲအဂ့ၢ် တဲဃာ်ဝဲဘၣ်ဆၣ် တၢ်လၢကဲထီၣ်အသးသ့လီၤတံၢ်လီၤဆဲးခဲလၢာ်တခီ တသ့ၣ်ညါဝဲဒံးဘၣ်အဂ့ၢ် တဲဝဲလီၤ. မူဖျၢၣ်ဆံးဖိလၢအမံၤအိၣ်ဒ် 2024 YR4 အံၤ ကနုာ်လီၤဘျၢၣ်ဝဲဟီၣ်ခိၣ်ဖျၢၣ်အဂီၢ် လၢကတီၢ်အံၤတၢ်တယာ်ဝဲအဖီခိၣ်အိၣ်ဒၣ်ထဲ 1.3 မျးကယၤလီၤအဂ့ၢ် တဲဝဲလီၤ. မူဖျၢၣ်ဆံးဖိဝဲအံၤန့ၣ် ဖဲ 2024 နံၣ် လါဒံၣ်စ့ဘၢၣ် 27 သီအနံၤန့ၣ် မူကပိာ်ပှၤကူၣ်သ့တဖၣ်ထံၣ်န့ၢ်ဝဲလီၤ. မူဖျၢၣ်ဆံးဖိလၢအက့ၢ်အဂီၤအိၣ်ထဲ မံထၢၣ် 40 တုၤ 60 အံၤ မ့ၢ်နုာ်လီၤဘျၢၣ်ဘၣ်ဝဲဟီၣ်ခိၣ်ဖျၢၣ်န့ၣ် တၢ်ဘၣ်ဒိဘၣ်ထံးကကဲထီၣ်အသးဒ် nuclear မ့ၣ်ပိၢ်အသိးန့ၣ်လီၤ. ဘၣ်ဆၣ်မူဖျၢၣ်ဆံးအံၤ လီၤတဲာ်သ့ဝဲဖဲပီၣ်လဲၣ်ပူၤဒီး တၢ်လီၢ်လၢယံၤဒီးဟီၣ်ခိၣ်ဖျၢၣ်သ့အါဝဲအဂ့ၢ် ပှၤကူၣ်သ့တဖၣ်တဲဝဲလီၤ. ကဲထီၣ်အသးမ့ၢ်သ့လၢကနုာ်လီၤဘျၢၣ်ဟီၣ်ခိၣ်န့ၣ် မူဖျၢၣ်ဆံးအံၤ တၢ်ဆီတလဲအတၢ်တရံးကျဲခီဖျိလၢ တၢ်သူပတီၢ်ထီတၢ်သ့တၢ်ဘၣ်တဖၣ်သ့န့ၣ်လီၤ. ကျိၤကျဲဝဲအံၤန့ၣ် ဖဲ 2022 နံၣ်အပူၤ လၢ NASA အတၢ်တိာ်ကျဲၤတခါအပူၤ တၢ်မၤကွၢ်အီၤန့ၢ်ဝဲဂ့ၤဂ့ၤန့ၣ်လီၤ. မူဖျၢၣ်ဆံးဝဲအံၤန့ၣ် လၢကတီၢ်အံၤ အိၣ်လၢဟီၣ်ခိၣ်ဖျၢၣ်အသုးအသးဒ်ပနိဘျၢအက့ၢ်အဂီၤအသိးဝံၤ လၢခံတဘျီအကျဲလၢကဟဲက့ၤဆူဟီၣ်ခိၣ်ဖျၢၣ်န့ၣ် တၢ်ထိၣ်တၢ်ဒွးအီၤလီၤတံၢ်လီၤဆဲးအဂီၢ်ကီခဲဝဲလီၤ. လၢစှၤလါအတီၢ်ပူၤ ကလီၤမၢ်ကွံာ်လၢတၢ်ကွၢ်အီၤဖျါအလီၢ်ဝံၤ တုၤ 2028 နံၣ်လၢဟီၣ်ခိၣ်ဖျၢၣ်အဂီၢ် မ့ၢ်မူဖျၢၣ်ဆံးလၢပာ်ဃုာ်လၢတၢ်ဘၣ်ယိၣ်အိၣ်စရီအပူၤန့ၣ်လီၤ.